ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါလၢ ကမတၤအ page အဝဲကွဲးလီၤဝဲဒၣ် တၢ်ဂ့ၢ်တၢ်ကျိၤတခါအံၤလၢမဟါလံ. ယကွၢ်ဒီး ယကတဲဂုာ်တံၤသကိးဒီး ယသးအိၣ်အဲၣ် မ့ၢ်တဲဂ့ၤ မ့ၢ်တတဲဂ့ၤဘၣ်လဲၣ်. အဃိသတး ဆူတၢ်တဂီၤညါဒီး ယကမၤဝဲလၢတစဲးဖိ တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲဖဲမဟါတနံၤန့ၣ် ကီၢ်ကၠီၣ်တဲၣ် ဆူၣ်ချ့ဝဲၤကျိၤခိၣ် အဝဲလဲၤဝဲဒၣ်လၢမဲၢ်လးဒဲကဝီၤ အတၢ်ဂ့ၢ်တၢ်ကျိၤခီန့ၣ်ဒီး လဲၤကွၢ်ဝဲဒၣ် ပှၤလၢကဟးထီၣ်မၤတၢ်လၢတၢ်ချၢသ့ၣ်တဖၣ် ဘၣ်ဃးဒီးပကတဲဒ်လဲၣ်ဃီလဲၣ် အဝဲတၢ်ပှ့ၤဝဲဒၣ်တၢ် ယိၤကိးဝဲဒၣ် ประกันสุขภาพ န့ၣ် တၢ်အုၣ်ကီၤဘၣ်ဃးဒီးတၢ်အိၣ်ဆူၣ်အိၣ်ချ့ လၢပှၤဒဲကဝီၤဖိသ့ၣ်တဖၣ်အဂီၢ် အတၢ်ဂ့ၢ်တၢ်ကျိၤ အဝဲလဲၤဝဲဒၣ်ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. ကမတၤန့ၣ် ကွဲးလီၤဝဲဒၣ် တဲဝဲဒၣ်လၢဖဲမဟါတနံၤ ကီၢ်ကၠီၣ်တဲၣ်ဆူၣ်ချ့ဝဲၤကျိၤ အဝဲနုာ်လီၤဝဲဒၣ်လၢမဲၢ်လးဒဲကဝီၤ ဝံၤဘျီန့ၣ်ဒီး ဒ်သိးဒ်ယတဲဖဲမုၢ်ကီၢ်န့ၣ် လဲၤလူၤပိာ်ထွဲဝဲဒၣ်တၢ်ဂ့ၢ်လၢ ပှၤဒဲကဝီၤဖိလၢကဟးထီၣ်မၤတၢ်လၢတၢ်ချၢသ့ၣ်တဖၣ်န့ၣ် ကပှ့ၤဝဲဒၣ် တၢ်အုၣ်ကီၤဘၣ်ဃးဒီးတၢ်အိၣ်ဆူၣ်အိၣ်ချ့လၢအသုဝဲသ့ၣ်တဖၣ်အဂီၢ်, အခီပညီဖဲအသုဝဲသ့ၣ်တဖၣ်ဟးထီၣ်မၤတၢ်လၢတၢ်ချၢဆၢကတီၢ်ခါန့ၣ်ဒီး မ့ၢ်ဆိးက့ဆါဘီန့ၣ်ဒီး ကသူဝဲဒၣ်ကးတဘ့ၣ်န့ၣ် တၢ်ကအံးထွဲကွၢ်ထွဲဝဲဒၣ်အီၤ ဒ်သိးဒီးကးတဘ့ၣ်အတၢ်နဲၣ်လီၤအိၣ်ဝဲဒၣ်အသိးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဖဲ ဆူမဲာ်ညါ တဲဝဲဒၣ်ဖဲ 9 10 2025 ဖဲမဲၢ်လးဒဲကဝီၤ ဖဲန့ၣ်န့ၣ်ဒီး အဝဲကီၢ်ကၠီၣ်တဲၣ်ဆူၣ်ချ့ဝဲၤကျိၤခိၣ်အမံၤဝဲဒၣ်လၢ ဝီရဆိး สุคนขจร ဒီးတၢ်တနံၤန့ၣ် ပထံၣ်ဘၣ်လၢပဒိၣ်ပပှၢ်ဟဲတဘျုးဖုညါ လၢအဟဲဝဲဒၣ်လၢတၢ်အကီၢ်ရ့ၣ်ပူၤန့ၣ် အဝဲလဲၤနုာ်လီၤဝဲဒၣ်လၢဒဲကဝီၤပူၤ တဲဝဲဒၣ်ခဲခါအံၤခီန့ၣ်ဒီး လၢဒဲကဝီၤပူၤန့ၣ် အိၣ်ဝဲဒၣ်လၢကီၢ်ရ့ၣ်ခဲလၢာ်န့ၣ် လွံၢ်ဘ့ၣ် လၢကီၢ်ကၠီၣ်တဲၣ်ပူၤဒ်အမ့ၢ်ဝဲဒၣ် ตาก แม่ฮ่องสอน กาญจนบุรี ဒီး ราชบุรี ဒီးဒဲကဝီၤခဲလၢာ်န့ၣ် အိၣ်ဝဲဒၣ်ခွံဖျၢၣ် အဃိသတးဒီးန့ၣ်ဒီး တဲဝဲဒၣ်ဒ်သိးဒီးပသ့ၣ်ညါအသိး ဖဲလါထီၣ်တသီလၢအပူၤကွံာ်န့ၣ် ကီၢ်ကၠီၣ်တဲၣ်ဟ့ၣ်ဝဲဒၣ်တၢ်ပျဲလၢပှၤဒဲကဝီၤဖိသ့ၣ်တဖၣ်န့ၣ်ဒီး ကဟးထီၣ်မၤဘၣ်ဝဲဒၣ်တၢ်ဖံးတၢ်မၤလၢတၢ်ချၢဒ်သိးဒီးက လုၢ်အီၣ်ဝဲဒၣ်နီၢ်ခိသးသမူအဂီၢ် အဃိသတးဒီးန့ၣ်ဒီး တဲဝဲဒၣ်ပှၤဒဲကဝီၤဖိသ့ၣ်တဖၣ်အံၤ အတၢ်ဟးထီၣ်လၢတၢ်ချၢန့ၣ် ဘၣ်ဃးဒီးတၢ်အိၣ်ဆူၣ်အိၣ်ချ့အဂီၢ် ဒ်သိးဒီးတဲဝဲတၢ်ဂ့ၢ်တခါအံၤန့ၣ်ဒီး သုတကဲထီၣ်တၢ်ဝံတၢ်ယိးလၢကီၢ်ကၠီၣ်တဲၣ်ပဒိၣ်အဂီၢ်တဂ့ၤ အသုဝဲသ့ၣ်တဖၣ်န့ၣ်ဒီး ကဘၣ်ပှ့ၤဝဲဒၣ် တၢ်အိၣ်ဆူၣ်အိၣ်ချ့အတၢ်အုၣ်ကီၤလၢပဒိၣ်ပာ်ပနီၣ်ဃာ်န့ၢ် အသုဝဲသ့ၣ်တဖၣ် ပှၤသ့ၣ်တဖၣ်န့ၣ်ဒီး တဲဝဲမ့ၢ်ဟးထီၣ်မၤဘၣ်တၢ်လၢတၢ်ချၢန့ၣ် ကကဲဘျုးဝဲဒၣ်လၢအသုဝဲသ့ၣ်တဖၣ်အနီၢ်ကစၢ်ဂီၤ ဝံၤဘျီန့ၣ်ဒီး ကကဲဘျုးစ့ၢ်ကီးလၢကီၢ်ကၠီၣ်တဲၣ်အဂီၢ် ဘၣ်မနုၤအဃိသတးလဲၣ် ကီၢ်ကၠီၣ်တဲၣ်န့ၣ်ဒီး လိၣ်ဘၣ်ပှၤဖံးတၢ်မၤတၢ်သ့ၣ်တဖၣ် တုၤမ့ၢ်လၢပှၤဖံးတၢ်မၤတၢ်မ့ၢ်အိၣ်ဘျီန့ၣ်ဒီး မုၢ်ကျိၤဝဲၤကွာ်သ့ၣ်တဖၣ်ကလဲၤတရံးဝဲဒၣ်အသးသ့ တဲဝဲဒၣ် ဝံၤဘျီန့ၣ်ဒီး ကနုာ်လီၤမၤပှဲၤက့ၤဝဲဒၣ် ပှၤဖံးတၢ်မၤတၢ်လၢအလီၤဟိသ့ၣ်တဖၣ် လၢကီၢ်ကၠီၣ်တဲၣ်ပူၤ ဝံၤဘျီန့ၣ်ဒီး တဲဝဲဒၣ်မ့ၢ်စ့ၢ်ကီးဝဲဒၣ်တၢ် ဆီၣ်ထွဲဝဲဒၣ်နီၢ်တဂၤ အတၢ်ခွဲးတၢ်ယာ် လၢကန့ၢ်ဟးထီၣ်ဃုဖံးဃုမၤဘၣ်လၢတၢ်ချၢစ့ၢ်ကီးန့ၣ်လီၤ. အခီပညီန့ၣ်ဒီး အဲၣ်ဒိးစံးဝဲဒၣ်လၢညါပူၤကွံာ်လၢပှၤသ့ၣ်တဖၣ်အံၤ တၢ်ခွဲးတၢ်ယာ်တအိၣ်ဘၣ် လၢကဟးထီၣ်ဘၣ်လၢတၢ်ချၢ တုၤမ့ၢ်လၢတၢ်ကလုၢ်လီၤကကါအံၤဘျီလံန့ၣ် အသုဝဲဒီးန့ၢ်ဘၣ်တၢ်ခွဲးတၢ်ယာ်လံ. ဝံၤဘျီန့ၣ် ဒ်သိးဒီးဟးဖံးဟးမၤလၢတၢ်ချၢန့ၣ်ဒီး သုတ ပကတဲကလဲၣ် ဆိးက့ဆါဘီကစၢ်ဘၣ်လီၤ မ့တမ့ၢ်ဘၣ်ဃီ ပဒိၣ်ဘၣ်လီၤဖၢပံၤန့ၣ် သုတကဲထီၣ်တၢ်ကီတၢ်ခဲကန့ၣ်တဂ့ၤအဂီၢ်န့ၣ်ဒီး ပှၤသ့ၣ်တဖၣ်ကဘၣ်ပှ့ၤဝဲဒၣ်တၢ်အုၣ်ကီၤ လၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. အနီၢ်ကီၢ်န့ၣ်ဒုးဂ့ၤလီၤ. ဒ်သိးဒီးပဝဲဒၣ်ပကဲပှၤကီၢ်ကၠီၣ်တဲၣ်ဖိန့ၣ်ဒီး ပအိၣ်ဒီးကိးဝဲဒၣ် บัตรประกันสังคม လၢပဘၣ်မၤတၢ် ပှၤလၢအ ประกันสังคม မ့ၢ်တအိၣ်ဘၣ်န့ၣ် ကိးဝဲဒၣ် สปสช. บัตร တၢ်ဒ်လဲၣ် ส่งเสริมประกันสุขภาพแห่งชาติ ပဒိၣ်အကးအိၣ်ကန့ၣ်တခါ လၢကွၢ်ထွဲဝဲဒၣ်ပှၤကီၢ်ကၠီၣ်တဲၣ်ဖိ အဃိသတးဒီးန့ၣ်ဒီး လၢပှၤဖံးတၢ်မၤတၢ်သ့ၣ်တဖၣ်အဂီၢ်ကဘၣ်အိၣ်စ့ၢ်ကီး အပှ့ၤဒုတဒိၣ်ဘၣ်, အပှ့ၤဒုတဒိၣ်ဘၣ် အခီပညီတၢ်ပှ့ၤတၢ်ကလံၤလၢနဘၣ်လီၤန့ၣ်ဒီး မ့ၢ်ဘၣ်ထိၣ်သတြီၤဒီး နမ့ၢ်ဆိးက့ဆါဘီတဘျီလါလါ အခီပညီပှၤလၢအဆိးက့ဆူၣ်တနံၣ်မ့ၢ်လဲၤ တၢ်ဆါဟံၣ်ယဲၢ်ဘျီဃုဘျီန့ၣ် အကၢကီၢ်ပာ်စၢၤလၢအတိခိၣ်တဘျီလံ, ပကတဲညီကံကန့ၣ်မး, အဃိသတးဒီးန့ၣ်ဒီး အဂ့ၤလၢပှၤလၢအပှ့ၤဝဲဒၣ်သ့ၣ်တဖၣ်အဂီၢ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ကကါအံၤ, တဲဝဲဒၣ်လၢ ပှၤလၢအဟဲဝဲဒၣ်လၢဒဲကဝီၤဖဲမဲၢ်လး တဘျီညါအံၤန့ၣ်ဒီး ပၣ်ဃုာ်တဘျုးဖုညါ ပၣ်ဃုာ်စ့ၢ်ကီးဝဲဒၣ်ဒီး นายวีรพันธ์ ดีอ่อน တၢ်တဂၤအံၤ အဝဲမ့ၢ်ဝဲဒၣ် มหาดไทย အစၢၤ, ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ် นายสวนิท สุริยกุล ณ อยุธยา တၢ်တဂၤအံၤမ့ၢ်ဝဲဒၣ် ตาก အကီၢ်ရ့ၣ်ခိၣ်အစၢၤ, ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးကသံၣ်သရၣ်တဂၤအမံၤလၢ สุภโชค เวชพันธุ์เภสัช တၢ်တဂၤန့ၣ် ကဲဝဲဒၣ် ဘၣ်ဃးဒီးဆူၣ်ချ့ဝဲၤကျိၤပှၤဃိထံတၢ် ပၣ်ဃုာ်တဘျုးဖုညါ တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး အဝဲဟဲဝဲဒၣ်လၢမဲၢ်လးဒဲကဝီၤ ဒီးဟဲကွၢ်ထွဲဝဲဒၣ် ဟဲကွၢ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤလၢအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကးအံၤ လၢဟဲတၢ်တဘျီညါအံၤန့ၣ် ဘၣ်ဃးဒီးဆူၣ်ချ့ဝဲၤကျိၤအခိၣ်န့ၣ်ဒီး အဝဲဟဲလူၤပိာ်ထွဲစ့ၢ်ကီးဝဲဒၣ်တၢ်ဂ့ၢ်ကိးဝဲဒၣ် biometric scan တၢ်တခါအံၤန့ၣ် အကဲဝဲဒၣ် ပကတဲဒ်လဲၣ် ယိၤကိးဝဲဒၣ် พิสูจน์อัตลักษณ์บุคคล ကဲဝဲဒၣ်တၢ်မၤကွၢ်ဝဲဒၣ်ပှၤတဂၤဒီးတဂၤအတၢ်လီၤတိၢ်လီၤဆီ ခီပညီပှၤကညီတဂၤဒီးတဂၤန့ၣ် အိၣ်ဒီးအတၢ် ဒ်သိးဒီးပကတဲန့ၢ်မးလၢအစုမုၢ်ကျၢၢ် အမဲာ်ချံ ယိၤဝဲမၢ်တၢ် လၢအတလီၤဂာ်လီၤအသးဘၣ်. တၢ်ဘၣ်တ့ပှၤတဂၤဒီးတဂၤန့ၣ် ပစုမုၢ်ကျၢၢ်န့ၣ် အတလီၤဂာ်လီၤသးနီတဂၤဘၣ်. ပှၤကညီအနီၣ်ဂံၢ် အကကွဲၢ်လၢအကထိ လၢဟီၣ်ခိၣ်တဖျၢၣ် လၢကလးလၢဟီၣ်ခိၣ်တဖျၢၣ်အံၤန့ၣ် တၢ်လီၤဆီ တလီၤဂာ်လီၤသးဘၣ်. အဃိသတးဒီးန့ၣ် တဲဝဲဒၣ်အဝဲဟဲလူၤပိာ်ထွဲဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဝံၤဘျီန့ၣ်ဒီး ဘၣ်ဃးဒီးတၢ်ပှ့ၤ တၢ်အိၣ်ဆူၣ်အိၣ်ချ့အတၢ်အုၣ်ကီၤ ကိးဝဲဒၣ် electronic medical certificate ဝံၤဘျီန့ၣ်ဒီး တဘျုးမံၤညါ ဟဲကွၢ်ထွဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ဒ်သိးဒီးတဲဝဲဒၣ်ပှၤသ့ၣ်တဖၣ်မ့ၢ်ပှ့ၤဝဲဒၣ်တၢ်အုၣ်ကီၤဘၣ်ဃးဒီးတၢ်အိၣ်ဆူၣ်အိၣ်ချ့ဘျီန့ၣ်ဒီး ကကဲဝဲဒၣ်ကီၢ်ကၠီၣ်တဲၣ် အတၢ်ဆါဟံၣ်သ့ၣ်တဖၣ် အတၢ်ဝံတၢ်ယိးကလီၤစှၤအဂီၢ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢတၢ်အကီၢ်ရ့ၣ်န့ၣ် ပှၤလၢပာ်ဖျါထီၣ်သး အဝံသးစူၤပှၤလၢအနီၣ်ဂံၢ်လၢကဟးထီၣ်ဖံးတၢ်မၤတၢ် အခီပညီတၢ်အကီၢ်ရ့ၣ်န့ၣ် ဒဲကဝီၤန့ၣ် ကအိၣ်ဝဲဒၣ်မဲၢ်လး အူပၠး နူၢ်ဖိ ဒဲကဝီၤသၢဖျၢၣ်န့ၣ်ဒီး ပှၤလၢအိၣ်ဒီးဂံၢ်ဘါလၢကလဲၤဖံးတၢ်မၤတၢ် ပှၤနီၣ်ဂံၢ်နီၣ်ဒွးန့ၣ် 24,000 ဂၤ. ဘၣ်ဆၣ်သနာ်က့ဒီး တဲဝဲဒၣ်ပှၤသ့ၣ်တဖၣ်အံၤန့ၣ် 24,000 န့ၣ် ပာ်ဖျါထီၣ်အသး နီၣ်ဂံၢ် 190,000 ဂၤ လၢအသုဝဲသ့ၣ်တဖၣ်န့ၣ် ကဟးထီၣ်ဖံးတၢ်မၤတၢ်လၢတၢ်ချၢ တဲဝဲဒၣ်. အဃိသတးဒီး တဲဝဲတၢ်မၤလၢပှၤဒဲကဝီၤဖိ 190,000 ဂၤ လၢအအိၣ်ဝဲဒၣ်လၢတၢ်အကီၢ်ရ့ၣ်ပူၤ ဒဲကဝီၤသၢဖျၢၣ်အံၤန့ၣ် တၢ်ဖံးတၢ်မၤလၢပှၤဒဲကဝီၤဖိလိၣ်ဘၣ်မၤဝဲဒၣ်ဒိၣ်ကတၢၢ်န့ၣ် တဲဝဲဒၣ် ประกอบอาชีพกรรมกรมากที่สุด တၢ်လၢกรรมกร န့ၣ် ခီပညီတၢ် စုသ့အတၢ်ဖံးတၢ်မၤ တၢ်တ့ဟံၣ်တ့ဃီ တၢ်သူၣ်ထီၣ်ဘှီထီၣ်သ့ၣ်တဖၣ်. ဝံၤဘျီန့ၣ်ဒီး အဝဲဒၣ် แรงงานเกษตร ဘၣ်ဃးဒီးဆူမဲာ်ညါတခါန့ၣ် ဘၣ်ဃးဒီးတၢ်သူၣ်တၢ်ဖျး တဲဝဲဒၣ်. ဝံသးစူၤ กรรมกร မ့ၢ်ကီးန့ၣ် ဘၣ်ဃးဒီးတၢ်သူၣ်ထီၣ်ဘှီထီၣ်, ဝံၤဘျီန့ၣ် ခံခါတခါန့ၣ် တၢ်သူၣ်တၢ်ဖျး, သၢခါတခါန့ၣ် ကိးဝဲဒၣ် งานช่าง งานช่าง န့ၣ် တၢ်စုသ့အတၢ်မၤ လဲၣ်သမါ အတၢ်ဖံးတၢ်မၤသ့ၣ်တဖၣ်. အဃိသတးဒီးန့ၣ်ဒီး တဲဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် မ့မ့ၢ်လၢတၢ်အကီၢ်ရ့ၣ်ပူၤ တၢ်ဆါဟံၣ်သ့ၣ်တဖၣ်န့ၣ်ဒီး အဝဲကမၤကွၢ်ဝဲဒၣ် ပကတဲဒ်လဲၣ် စံးကွၢ်ဝဲဒၣ်ပှၤဒဲကဝီၤဖိသ့ၣ်တဖၣ်အတၢ်အိၣ်ဆူၣ်အိၣ်ချ့န့ၣ် တနံၤန့ၣ် ကန့ၢ်ဝဲဒၣ်အဂၤ 1,200 ဂၤန့ၣ်လီၤ. ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်တၢ်ဂ့ၢ်တၢ်ကျိၤန့ၣ် အိၣ်က့ၤဒုး အဝဲဒိၣ်ခိၣ်ဒိၣ်ဆံးလီၤ. ယဆိကမိၣ်သးယကကွၢ်တစဲးဖိဝံၤဘျီ တဲဝဲဒၣ်ဘၣ်ဃးဒီးတၢ်ပှ့ၤတၢ်အိၣ်ဆူၣ်အိၣ်ချ့အလံာ်အုၣ်ကီၤအံၤန့ၣ်ဒီး အဝဲဒၣ် ယိၤတဲဝဲဒၣ်လၢ เร่งรัด မ့ၢ်နီၤ, เร่งรัด န့ၣ် အခီပညီ မၤချ့ထီၣ်ဝဲ ဒီးမၤဃံးထီၣ်ဝဲဒၣ် ဒ်သိးဒီးပှၤဒဲကဝီၤဖိသ့ၣ်တဖၣ်အံၤ ကဘၣ်အိၣ်ဒီးအလံာ်တခါအံၤ တချုးလၢအဝဲကဟးထီၣ်မၤတၢ်လၢတၢ်ချၢဘၣ်. ဘၣ်မနုၤအဃိသတးလဲၣ်န့ၣ် တၢ်တချုးလၢလံာ်တခါအံၤလၢနကလဲၤဘၣ်မၤဒံးဘၣ် ပကဘၣ်စံးကွၢ်နတၢ်အိၣ်ဆူၣ်အိၣ်ချ့ တၢ်မၤနီၣ်မၤဃါကအိၣ်ခီပညီန့ၣ်ဒီး ပှၤကသံကွၢ်သံဒိးနၤလၢအပူၤကွံာ်န့ၣ် နဘၣ်မတၤဒုးတၢ်ဆါလဲၣ်, မ့တမ့ၢ်ဘၣ်ခီခါခါအံၤန့ၣ် နအိၣ်ဒီးမတၤဒုးတၢ်ဆါလဲၣ်, အိၣ်ဒီးသွံၣ်ဆၢဆံၣ်ဆၢ အိၣ်ဒီးသွ့တိၤ အိၣ်ဒီးဃံကမဲာ်ခီၣ်ကမဲာ်ဆါ အိၣ်ဒီးခိၣ်တူယူနၢ်တူခံ အကန့ၣ် ပှၤကအိၣ်ဒီးတၢ်မၤနီၣ်မၤဃါခဲလၢာ်ခဲဆ့ အဃိသတးဒီးန့ၣ်ဒီး တၢ်မ့ၢ်ကဲထီၣ်သးတမံၤမံၤမး ပကတဲတ့ၢ်မးလၢ တၢ်ဆါဟံၣ်သ့ၣ်တဖၣ်ကသ့ၣ်ညါထွဲဝဲဒၣ် အဃိသတးဒီးန့ၣ်ဒီး အဝဲကမၤဝဲဒၣ်တုၤလၢအဝံၤမ့ၢ်ချ့ တဲဝဲဒၣ်ဝံၤဘျီန့ၣ်ဒီး ပှၤဒဲကဝီၤဖိသ့ၣ်တဖၣ်န့ၣ်ဒီး မ့ၢ်ဘၣ်ဟးထီၣ်မၤတၢ်လၢတၢ်ချၢန့ၣ် ကလဲၤဝဲဒၣ်သ့အဂီၢ်န့ၣ်လီၤ. အဝဲအံၤန့ၣ်ဒီး ယဆိကမိၣ်သးတၢ်ဂ့ၢ်တၢ်ကျိၤလၢ အရ့ဒိၣ်န့ၣ်အိၣ်ဒၣ်အဝဲအံၤလီၤ. လၢအသုဝဲသ့ၣ်တဖၣ်ဟဲလၢတၢ်တခီညါအံၤ အဝဲန့ၣ်လီၤဆီဒၣ်တၢ်လၢတၢ်အိၣ်ဆူၣ်အိၣ်ချ့အဂီၢ်ထဲတခါလီၤ. မ့မ့ၢ်လၢတၢ်ကဟးထီၣ်ဖံးမၤဃီန့ၣ် ဒုးတၢ်တခါန့ၣ် တၢ်ကစီၣ်တပာ်ဖျါဒံးဘၣ်. မ့ၢ်ခါခါအံၤဃီန့ၣ်ဒီး တၢ်မၤအိၣ်လၢပှၤဒဲကဝီၤဖိသ့ၣ်တဖၣ်အဂီၢ်ဆံးအါလဲၣ်, မ့တမ့ၢ်ဘၣ်ဃီန့ၣ်ဒီး ပှၤဒဲကဝီၤဖိသ့ၣ်တဖၣ်အံၤ ဟးထီၣ်မၤဘၣ်တၢ်လၢတၢ်ချၢလံဧါ, လီၤဂာ်ဘၣ်ယၤလၢ တဖျါဘၣ်ယၤလီၤတံၢ်လီၤဆဲးနီတခါဒံးဘၣ်. အဃိသတးဒီးန့ၣ်ဒီး ပကဘၣ်ခိးကွၢ်ကဒီးဆူမဲာ်ညါ, ဒီးပဆၢမုၢ်လၢ်လၢ ပှၤဒဲကဝီၤဖိလၢပာ်ဖျါထီၣ်သးလၢကန့ၢ်ဖံးတၢ်မၤတၢ်သ့ၣ်တဖၣ်န့ၣ်ဒီး အသုဝဲကဟးထီၣ်မၤဘၣ်တၢ်လၢအဆိအချ့, တၢ်ခဲလၢာ်ခဲဆ့န့ၣ် ဒုးအိၣ်ဒီးအပတီၢ်ဒံး, ဒ်သိးဒီး အလီၤဆီဒၣ်တၢ်ထဲတၢ်အိၣ်ဆူၣ်အိၣ်ချ့တခါန့ၣ်ဒီး ယကနၣ်ကဘံဘူသးကဘၣ်တတီၤဖိညါဒံး, လိၤလိၤကလီၤကဆှၣ် လိၤလိၤကဘၣ်ဂီၤ, တၢ်ခဲလၢာ်ခဲဆ့မ့ၢ်ဘၣ်ဂီၤဘျီန့ၣ်ဒီး ယဆိကမိၣ်သးလၢကလဲၤဝဲဒၣ်အသး flow လီၤမးနီၤ, ခီပညီ မ့မ့ၢ်ထံဒီးကယွၤလီၤဝဲဒၣ်ဘျ့ဘျ့ဆှီဆှီလီၤ, တၢ်ကတံာ်ကနိၣ်တအိၣ်နီတမံၤလၢၤဘၣ်. အဝဲန့ၣ်ဒီးမ့ၢ်ဝဲဒၣ်ဖဲမဟါတနံၤ ကီၢ်ကၠီၣ်တဲၣ်ဆူၣ်ချ့ဝဲၤကျိၤ အဝဲဟဲနုာ်လီၤဝဲဒၣ်လၢဒဲကဝီၤပူၤ လူၤပိာ်ထွဲဝဲဒၣ်ဘၣ်ဃးဒီး ပှၤဒဲကဝီၤဖိလၢကလဲၤဖံးတၢ်မၤတၢ်လၢတၢ်ချၢသ့ၣ်တဖၣ် အလံာ်အုၣ်ကီၤ, တၢ်အိၣ်ဆူၣ်အိၣ်ချ့ အလံာ်အုၣ်ကီၤ လၢအသုဝဲသ့ၣ်တဖၣ်အဂီၢ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.